ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိး ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤကမ့ၢ်ဝဲဒၣ် လါ January အသီ 30 2026 နံၣ်န့ၣ်လီၤ. ဒီးတနံၤညါဒ်တၢ်ဂ့ၢ်လၢပအဲၣ်ဒိးတဲသကိးဒ်အိၣ်ဝဲဒၣ်ဒ်တခါန့ၣ်လီၤ. ဒီးပထံၣ်ဘၣ်လၢ အဝဲတၢ်အိၣ်သးလၢမုၢ်မဆါတနံၤညါတၢ်ကစီၣ် တၢ်ကဲထီၣ်သး လၢကီၢ်အမဲရကၤပူၤဒ်ပသ့ၣ်ညါဘၣ်လီၤ. ဘၣ်ဃးဒီးလၢ ဖးယံာ်ကဲတၢ်ဂ့ၢ် ဒီးဖးယံာ်ကဲယတၢ်လဲၤခီဖျိန့ၣ်ဒီး အိၣ်တခါလၢယအဲၣ်ဒိး share စ့ၢ်ကီးလၢအဝဲဒၣ်ပမိၢ်ဖိသကိးဖိသ့ၣ်တဖၣ်အကျါစ့ၢ်ကီး ဘၣ်ဃးလၢဖးယံာ်ကဲ ဒီးခံခါတခါန့ၣ်ဒီး ပကဒုးဘၣ်ထွဲဒၣ် ဝဲဒၣ်ဒီးကီၢ်သူလ့ၤတၢ်ဂ့ၢ်တၢ်ကျိၤလီၤ. မ့ၢ်န့ၣ် ဖးယံာ်ကဲအဃိန့ၣ်ဒီး ပကြၢးလၢပမၤလိန့ၢ်တၢ်ဖးရၣ် ဘၣ်ဃးဝဲဒၣ်လၢ ထံကီၢ်တၢ်ပၢတၢ်ပြး ခီဖျိလၢပဝဲပှၤကညီ ယအဲၣ်ဒိးလၢပှၤကညီဖိလၢကီၢ်သူလ့ၤသ့ၣ်တဖၣ်န့ၣ်ဒီး ကနၢ်ပၢၢ်တၢ်ဝဲအံၤအဃိန့ၣ် ယဟံးန့ၢ်တၢ်ဆၢကတီၢ်န့ၣ်လီၤ. ပှၤကဲကီၢ်ချၢဟံးန့ၢ်တၢ်ဆၢကတီၢ်ဝဲအံၤ ဘၣ်မနုၤလဲၣ် တၢ်ကတိၤလၢ federal federal န့ၣ်ဒီး ပှၤလၢလဲၤဆါအီၣ်ဝဲဒီး KNU လၢအပှ့ၤ federal န့ၣ်ဒီး ခီဖျိလၢအမဲရကၤအဖိတနီၤန့ၣ်လီၤ. တမ့ၢ်ပှၤဂၤနီတမံၤဘၣ်. အဃိန့ၣ်ဒီး ခဲခဲအံၤဒီး ပဝဲလၢပအိၣ်လၢကီၢ်အမဲရကၤသ့ၣ်တဖၣ် ပသ့ၣ်ညါဝဲဒၣ် federal အလုၢ်အပှ့ၤလီၤတံၢ်လီၤဆဲး ဒီးခဲပအဲၣ်ဒိးဟ့ၣ်ခီဟ့ၣ်နီၤလီၤဝဲဒၣ် ဆူ ကညီဖိသ့ၣ်တဖၣ်လၢတၢ်ဂဲၤလိာ်အဆၢကတီၢ်ခဲအံၤ ပ KNU န့ၣ်ဒီး အဝဲဟဲပှ့ၤဝဲဒၣ် federal ခီလၢပှၤလဲၤဆါဝဲဒၣ် federal အတူၢ်အယီၢ် တၢ်လၢ federal န့ၣ်ဒီး မ့ၢ်ဒၣ်တၢ်တူၢ်တၢ်တမ့ၢ်တၢ်မိၢ်လံၤမိၢ်ပှၢ်ဘၣ်. ဒီးပထံၣ်ဘၣ်လၢလဲၤဆါဝဲအဃိန့ၣ် အတၢ်ပီၣ်ယံၤ အဃိဒီးပ KNU န့ၣ်ဒီး သူၣ်ဂဲၤဖးခူတပှၢ်လၢ federal န့ၣ်ဒီးဂဲၤလိာ်တပှၢ်န့ၣ်လီၤ. ကဲ ဒ်လဲၣ်ဂ့ၤဒ်လဲၣ်ဂ့ၤ ဒ်သိးတၢ်ဂ့ၢ်ဝဲအံၤ ပှၤကညီဖိတဖၣ်မဲာ်ကအိၣ်ထီၣ်နါကအိၣ်ထီၣ်အဂီၢ်န့ၣ်ဒီး ပကဟဲနုာ်လီၤဒီးတဲသကိးဝဲဒၣ်တၢ်ဂ့ၢ်ဝဲန့ၣ်လီၤ. တချုးဒံးလၢပလဲၤလၢပတဲသကိးတၢ်ဂ့ၢ်ဝဲအံၤဘၣ်န့ၣ်ဒီး ပသးအိၣ်တူၢ်လိာ်ဒီးကွဲမုာ်က့ၤကီၢ်သူလ့ၤခိၣ်နၢ်မိၢ်ပၢ်ဖံဖုတံၤဖိသကိးဖိသရၣ်သမါခဲလၢာ်ခဲဆ့ ဆူကီၢ်သူလ့ၤ Direction Reconciliation Center ကဒီးအသီတဘျီအံၤန့ၣ်လီၤ. ကဲတၢ်ဂ့ၢ်ဟီန့ၣ်ဒီး ပတဲလၢဖးယံာ်ကဲန့ၣ်လီၤ. ပကစးထီၣ်လၢဖးယံာ်ကဲန့ၣ်ဒီး မဟါဒ်ယတဲတဝီလံ ဖးယံာ်ကဲတၢ်ဂ့ၢ် နာ်က့ဟီဒီးတနံၤညါဟီန့ၣ်ဒီး တဘျီတခီၣ်ပပျံၤတၢ်ဟီန့ၣ်ဒီး အဒိၣ်အါန့ၢ်ဒံး တၢ်လၢပကြၢးပျံၤအီၤ ဒီး ဘၣ်မနုၤအဃိလဲၣ်န့ၣ်န့ၣ် ပထံၣ်ဘၣ်လၢပှၤကညီဖိဒီးပနၢ်ဟူလၢတၢ်ဆှၢက့ၤအီၤလံဒီးတပာ်ဖျါထီၣ်သးဒီးတတဲလီၤတၢ်ဒ်နီၢ်ဂၤဒံးဘၣ်. ခီဖျိလၢပှၤဆှၢက့ၤအီၤလၢတၢ်ဂ့ၢ်မနုၤလဲၣ်, တၢ်အိၣ်သးဒ်လဲၣ်, အဃိန့ၣ်ဒီးအဝဲ ပတထံၣ်ဘၣ်နီတဂၤဒံးဘၣ်. မ့မ့ၢ်လၢမူသ့ၣ်ပထံၣ်ဘၣ်, အဝဲဒၣ် Vietnam န့ၣ်ပထံၣ်ဘၣ်, အဝဲဒၣ်ယထံၣ် Cambodia န့ၣ်ယထံၣ်ဘၣ်တဂၤလၢပှၤဆှၢက့ၤဝဲ deport န့ၣ်န့ၣ် နာ်က့ပှၤကညီလၢပှၤဆှၢက့ၤအီၤလၢ ဖးယံာ်ကဲအဆၢကတီၢ်ဝဲအီၤန့ၣ် ယတထံၣ်လၢပာ်ဖျါအသးနီတဂၤဒံးဘၣ်. ပနၢ်ဟူဒီးပနၢ်ဟူလၢတၢ်ဆှၢက့ၤအီၤအိၣ်ဝဲဒၣ်, နာ်က့လၢပအဲၣ်ဒိးသ့ၣ်ညါဘၣ်မနုၤ ပှၤဆှၢက့ၤလၢတၢ်ဂ့ၢ်မနုၤလဲၣ်ဒီးတၢ်ကမၣ်မနုၤလဲၣ်အီၤန့ၣ်ဒီး ပတသ့ၣ်ညါလီၤတံၢ်ခဲလၢာ်ခဲဆ့ဘၣ်. နာ်က့ဒီးခဲအံၤပက့ၤကွၢ်က့ၤဒီးပဒ့မုၣ် တၢ်အဲၣ်ဒိးလါလၢပထံၣ်ဘၣ်, အဝဲမ့ၢ်ပှၤလၢဟဲလၢဖဲဒီးဘၣ်ဝဲဒၣ်သဲစးတၢ်ဘျၢလီၤတံၢ်လီၤဆဲးအဃိန့ၣ်ဒီး တၢ်ပထံၣ်ဘၣ်လၢ ဝဲတၢ်သမံသမိးဒီး အါန့ၢ်ဒံးအလီၢ်ဒံး, ဒီးဒ်သိးယတဲတ့ၢ်လၢအဝဲပပှၤကညီဖိဒီးပနၢ်လိၤလီၤ. တၢ်မ့ၢ်ဆှၢက့ၤပှၤဒီး ပှၤဆှၢက့ၤပှၤမုာ်မုာ်ခုၣ်ခုၣ်လီၤ. တၢ်မ့ၢ်ဖီၣ်ဘၣ်ဒီးတၢ်ဖီၣ်ဘၣ်မုာ်မုာ်ခုၣ် ဘၣ်မနုၤလဲၣ် ပတသူၣ်ဂဲၤဖးခူ ပတတဲအါတဲဂီၢ်ဒီး ပတၢ်ပျံၤတၢ်ဖုးဒုးအိၣ်, နာ်က့ဒီးပထံၣ်ဘၣ်လၢခဲခဲန့ၣ်ဒီး ခီဖျိလၢ ပနီၢ် ပသရၣ်မုၣ် ပဒ့မုၣ် ပမုၢ်ဂၤ ပှၤတနီၤနီၤဒီး ကကဲလၢမုၢ်ဂၤအိၣ် အဖံသ့ၣ်ဆိတအိၣ်နီတဂၤဒံးဘၣ်. အိၣ်ဝဲဒၣ်ပနီၢ်ပဒ့မုၣ် ပသရၣ်မုၣ် ပတံၤသကိးဖိ ပတံၤသကိးမုၣ် ပအဝဲဒၣ်တၢ်အဲၣ်ဒိးလါဟီန့ၣ်ဒီး ခီဖျိလၢအတၢ်ဂ့ၢ်ခါန့ၣ်ဒီး အဝဲဒုးအိၣ်ထီၣ်က့ၤဝဲဒၣ် ဒုးအိၣ်ထီၣ်က့ၤဒီး ပကညီဖိအတၢ်မုၢ်လၢ်ဖးဒိၣ်ညါ, အဝဲဒီးပဘၣ်သ့ၣ်ညါ ဒုးအိၣ်ထီၣ်က့ၤဒီးပပှၤကညီဖိအတၢ်ပျံၤတၢ်ဖုးလီၤစှၤဝဲဒၣ်ဖးဒိၣ်, ခီဖျိ this case bring hope ခီဖျိဒီး တၢ်ဂ့ၢ်တခါန့ၣ်ဒီး ဒုးအိၣ်ထီၣ်က့ၤဝဲဒၣ် ဒုးအိၣ်ထီၣ်ဝဲဒၣ် ဟဲစိာ်ဝဲဒၣ်တၢ်မုၢ်လၢ်ဒိၣ်မးန့ၣ်လီၤ. ဘၣ်မနုၤလဲၣ် ပဝဲမိၢ်ပဝဲဒၣ်ပှၤကညီဖိအါတက့ၢ်လၢ ပမ့ၢ်တမၤကမၣ်တၢ်နီတမံၤဘၣ်န့ၣ်န့ၣ် ခီဖျိန့ၣ်ဒီး ဒ်သိးပဒ့မုၣ်တဂၤအံၤ ဟဲက့ၤဘၣ်ဝဲအသိး ပဝဲကိးနီၢ်ဂၤဒဲး ပတၢ်ခွဲးတၢ်ယာ်အိၣ်ဝဲဒၣ်လၢ တၢ်မ့ၢ်ကိးပတုာ်ဘၣ် တၢ်မ့ၢ်ဖီၣ်ကမၣ်ဒီး ပတၢ်ခွဲးတၢ်ယာ်အိၣ်ဝဲဒၣ်လၢ ပဟဲက့ၤဘၣ်ကိးဂၤဒဲးသ့ဝဲဒၣ်သပှၢ်ကတၢၢ်န့ၣ်လီၤ. ဘၣ်မနုၤလဲၣ် ပဟဲဝဲဒၣ်လၢ ပှၤဘၣ်ကီဘၣ်ခဲ အ standard အတၢ်အ process အတၢ်ရဲၣ်တၢ်ကျဲၤ ဒ်သိးသိးခဲလၢာ်လီၤ. ယပှၤကဟဲလၢ TSP ဒ်တအိၣ်ကျီဘၣ်. ဝဲဒၣ်အဃိန့ၣ်ဒီး အဝဲအံၤ မၤစှၤလီၤသုတၢ်ပျံၤတကဲး, ဒီးတၢ်ပူထီၣ်သါလီၤကျါန့ၣ်ဒီးတၢ် ခီဖျိတၢ်လၢ အကထီဒါ တၢ်ဒိၣ်ဒိၣ်မုၢ်မုၢ်န့ၣ်ဒီး ပကမၤစှၤလီၤအီၤ, ဒ်သိးလၢပက ဘၣ်မနုၤလဲၣ် case တခါအံၤန့ၣ်ဒီး ခီဖျိလၢအဖီၣ်တၢ်ကမၣ်ဝဲအံၤန့ၣ်န့ၣ် ပ ပထံၣ်ဘၣ်လၢအတမၤနၢၤတၢ်ဘၣ် ဘၣ်မနုၤလဲၣ်, ပဝဲန့ၣ်ဒီး ကြၢးလၢပနၢၤန့ၣ်လီၤ. ပတၢ်မုၢ်လၢ်န့ၣ်ဒီး အိၣ်ဝဲဒၣ်လၢပကဘၣ်နၢၤတၢ်န့ၣ်လီၤ. ဘၣ်မနုၤလဲၣ် ပဟဲလၢ refugee ပှၤဘၣ်ကီဘၣ်ခဲန့ၣ်လီၤ. ဒီးတၢ်လၢယအဲၣ်ဒိးတဲဟီန့ၣ် တချုးလၢဖဲန့ၣ်န့ၣ် ပထံၣ်ဘၣ်လၢကီၢ်ခိၣ် Donald Trump ကီၢ်ခိၣ် ပကီၢ်ခိၣ် အဝဲဒၣ်ကိးဝဲဒၣ်အမဲရကၤကီၢ်ခိၣ်န့ၣ်လီၤ. ဒီးပမ့ၢ်တဲဝဲဒၣ်လၢပကဲအမဲရကၤထံဖိကီၢ်ဖိဒီး ပဘၣ်ကိးလၢပကီၢ်ခိၣ်န့ၣ်လီၤ. တကမၣ်ဘၣ်. ဒီးယဲယထီၣ်ကၠိန့ၣ်ဒီး ယသရၣ်မုၣ်ကယၤ တဲဝဲ ပပှၤကၠိဖိသ့ၣ်တဖၣ် ကၠိဖိလၢလဲၤထီၣ်ကၠိဒီးယၤလၢညါသ့ၣ်တဖၣ်န့ၣ် အါတက့ၢ်လၢ အဝဲဒၣ် အတၢ်ဆိကမိၣ် အတၢ်ပာ်သူၣ်ပာ်သးန့ၣ် ဟဲဝဲဒၣ်အါဝဲဒၣ်လၢ Republican တကပၤ လၢတၢ်ဆိကမိၣ် တၢ်နာ် အတၢ်အိၣ်သးန့ၣ်ဒီး အါတက့ၢ် အကဲဒၣ် Republican ဒီးအဝဲန့ၣ်ပတဲလၢ party အတၢ်ပၢတၢ်ပြးအတကွီၢ်ပူၤ, လၢညါ party အတၢ်ပၢတၢ်ပြးအတကွီၢ်ပူၤနီၤ ယ share လီၤတဘျီလံ ယနီၤလီၤတဘျီလံ, အဝဲဒၣ်အ main purpose လၢအ main အဝဲဒၣ်အ policy လၢအက lead ဝဲဒၣ် people အ principle အ constitution လၢ party တခါတခါန့ၣ်ဒီး အဝဲလၢညါယ share နီၤလီၤတဘျီလံ သုက့ၤကွၢ်န့ၣ်ကအိၣ်လီၤ. အဃိန့ၣ်ဒီး ပထံၣ်ဘၣ်ဝဲဒၣ်လၢ ခီဖျိဒီးတဘျီတခီၣ်န့ၣ် ပထံၣ်ဘၣ်လၢ ပကီၢ်ခိၣ် ပကီၢ်ခိၣ် ဖုဝါခိၣ်အီၤန့ၣ်ဒီး အဝဲကိးဝဲဒၣ်ပှၤဒိးခး ပှၤ immigration ပှၤဟဲနုာ်သ့ၣ်တဖၣ်န့ၣ်လၢတၢ်တဃာ်လီၤ. တၢ်တဟူးတၢ်တဃာ်န့ၣ်လီၤ. ဒီးနမ့ၢ်ဆိကမိၣ်န့ၣ်ဒီး နမ့ၢ်ဆိကမိၣ်တကပၤလၢပှၤကညီလုၢ်ပှ့ၤတကပၤန့ၣ်ဟီဒီး အတမ့ၢ်ဘၣ်. ဒီးနမ့ၢ်ဆိကမိၣ်လၢအဂၤတကပၤဒီး အတကမၣ်ဘၣ်. မ့ၢ်န့ၣ် ပှၤကညီန့ၣ်ဒီး အိၣ်ဒဲကဝီၤပူၤ ပှၤယိၤတတူၢ်လိာ်တၢ်တတူၢ် ပှၤတတူၢ်လိာ် ပှၤဒုးအီၣ် ပှၤဘုးလီၤ ပှၤဘုးလီၤဆၣ်သိးဆၣ်ဖိကီၢ်ဖိလီၤ ပှၤတဟ့ၣ်အခွဲးတၢ်ယာ်မၤတၢ်နီတမံၤဘၣ်. နမီက့ၤလၢအထံကီၢ်က့ၤဝဲဒီး က့ၤဝဲတဘူၣ်ယံၤဘၣ် ပှၤကမၤဒ်လဲၣ်ဒ်လဲၣ်အဃိဒီး မ့ၢ်တဲတၢ်တဃာ်ခဲဒီး ပှၤလဲၤဟံးဝဲဒၣ်ဒီး ပှၤဆှၢဒီးဆူကီၢ် အထံကီၢ် နာ်က့န့ၣ်န့ၣ် တၢ်လၢယအဲၣ်ဒိးတဲတခါန့ၣ် ဝဲပပှၤကညီန့ၣ် တမ့ၢ်လၢပဘၣ်သးဟဲဖဲဘၣ်. ပတၢ်မိၣ်ဟဲသးလဲၤသံတမ့ၢ် အဝဲသ့ၣ်ဟဲအိၣ်ဒီးတၢ်ခွဲးတၢ်ယာ် အဲၣ်ဒိးဟဲကိးပှၤ အဃိန့ၣ်ပှၤလၢ အနီၢ်ကီၢ်ပှၤဟဲလၢဒိးခးသဲးသ့ၣ်တဖၣ်န့ၣ်န့ၣ် ဘၣ်ကီဘၣ်ခဲဒဲကဝီၤနီၢ်ကီၢ်န့ၣ် တဘျီဃီလၢအဝဲဟဲကိးပှၤထံကီၢ်တဘ့ၣ်ဂ့ၤတဘ့ၣ်ဂ့ၤနီၢ်ကီၢ် ကဘၣ်ဒုးကဲထီၣ်ပှၤ ထံဖိကီၢ်ဖိဒၣ်ရဲလီၤ. တၢ်နီၢ်ကီၢ်န့ၣ်န့ၣ် ဘၣ်မနုၤအဝဲန့ၣ် ပတကဲပှၤထံပှၤကီၢ်နီတဖုဘၣ် ပလံာ်ပလိာ်ပလဲၤတအိၣ်နီကီၢ်နီတဘ့ၣ်ဘၣ်. အဃိန့ၣ်ဒီး တဘျီဃီန့ၣ်နီၢ်ကီၢ်န့ၣ်ဒီး လၢဟဲကိးပှၤထံကီၢ်န့ၣ် ကဘၣ်ဖၢလီၤပှၤလၢ ပှၤတဖုခီဖျိလၢဟီၣ်ခိၣ်တတူၢ်လိာ်လၢနီထံကီၢ်နီကီၢ်နီတဘ့ၣ်ဘၣ်အဃိန့ၣ်ဒီး ဝဲပထံပကီၢ်ပပဒိၣ်ပပှၢ်န့ၣ်ဒီး ပဘၣ်တူၢ်လိာ်တဘျီဃီလၢအကဲထီၣ်ပှၤတဖုလီၤ. ခီမ့ၢ်ဒီး ပကဲထီၣ်ပှၤလၢဟဲအိၣ်ဖျဲၣ်လီၤ န့ၣ်ဘၣ် legally လၢဟီၣ်ခိၣ်ချၢဒီးတၢ်ပာ်ပနီၣ်ပှၤန့ၣ်ဒီး အနီၢ်ကီၢ် ထံကီၢ်တဘ့ၣ်တဘ့ၣ်လၢပလဲၤအိၣ်န့ၣ်ဒီး အကဘၣ်ပာ်ပနီၣ်ပှၤဒ်န့ၣ်လီၤ. နီၢ်ကီၢ်န့ၣ် ပမ့ၢ်မၤဘၣ်တၢ်လၢ UN န့ၣ် နီၢ်ကီၢ် လၢခံဒုးကအိၣ်လီၤ ယဆိကမိၣ်သး ဒီးပတအဲၣ်ဒိးလၢပှၤဘၣ်ကီဘၣ်ခဲန့ၣ် ကအိၣ်လၢၤဘၣ် ကဃ့ၢ်မှံဟးဖျိးယါန့ၣ် အဃိန့ၣ်န့ၣ် ပအဲၣ်ဒိးဟ့ၣ်ဂံၢ်ဘါ ပအဲၣ်ဒိးတဲဝဲဒၣ်လၢပှၤကညီဖိန့ၣ်န့ၣ် ဖဲအိၣ်လၢကီၢ်ဝဲန့ၣ်ဒီး ခီဖျိန့ၣ်ဒီး တဲန့ၣ်ဒီး ပကဲပှၤဘၣ်ကီဘၣ်ခဲဖိအဃိန့ၣ် ဟဲကိးပှၤတမ့ၢ်လၢ ပမံမီၢ်န့ၣ် ပဘၣ်သးဟဲ ပအဲၣ်ဒိးဟဲညီန့ၣ်န့ၣ် တမ့ၢ်ဘၣ်. အဝဲဟဲကိးပှၤ လဲၤအိၣ်ပှၤအိၣ်ဒီးန့ၣ်ပှၤကျဲတၢ် ဒ်သိးလၢပကဟဲနၤ နာ်က့ဒီးအဝဲသ့ၣ်အတၢ်ရဲၣ်တၢ်ကျဲၤ တၢ်မံမီၢ်တၢ်ဆိကမိၣ်ဒ်လဲၣ်ဒီး ပတသ့ၣ်ညါဘၣ်. နဖီၣ်တတုၤဘၣ် တၢ်နုာ်လီၤဒိးခါသ့ၣ်လီၤ. အတဲနဘၣ်သးလဲၤဧါ လဲၤ လဲၤန့ၣ် ပှၤတဲပှၤလဲၤပှၤပှ့ၤကါပှၤဒိးကါဟ့ ပှၤအိၣ်ဒီးတၢ်ခွဲးတၢ်ယာ် ပှၤတဲလီၤပှၤပှဲၤန့ၣ်လီၤ. ဒီးပှၤကတဲပှၤဆူညါဘၣ်မၤဒ်ဘၣ်အီၤဒ်လဲၣ် ပှၤကမၤဒ်လဲၣ်ဟီ ပှၤတတဲပျးပှၤနီတဂၤ ဒီးပှၤတဲတဘူၣ်ယဲၢ် နာ်က့ဒီးပသ့ၣ်ညါထံကီၢ်တဘ့ၣ်ဃီယၤပူၤန့ၣ် ပအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤ လၢပကကတိၤတၢ် ပကပာ်ဖျါထီၣ်ပသးအဃိန့ၣ်ဒီး ဒီးပှၤလၢကီၢ်တဘ့ၣ်န့ၣ် ပှၤပာ်လၢဟီၣ်ခိၣ်ချၢဒီတဖျၢၣ်ညါန့ၣ် ကီၢ်လၢအပူၤဖျဲးဒီးတၢ်ကီတၢ်ခဲ ခီဖျိဒီးပှၤလၢဟဲအိၣ်ဖဲသ့ၣ်တဖၣ် ဟဲတုၤလၢဖဲသ့ၣ်တဖၣ်န့ၣ် အနီၢ်ကီၢ်တဘၣ်ပျံၤဘၣ်ဖုးတၢ်လၢၤဘၣ်. ခီဖျိလၢပှၤအိၣ်လၢတၢ်လီၢ်ဂၤန့ၣ် ပှၤပျံၤပှၤဖုးတၢ်ဘျဲလံ. အဃိန့ၣ်ဒီး ဟဲအိၣ်လၢကီၢ်တဘ့ၣ်ယၤပူၤန့ၣ် တကြၢးလၢပျံၤတၢ်ဖုးတၢ်လၢၤဘၣ်. တၢ်ကစီၣ်ဖးဒိၣ်သန့လၢဟဲသံကွၢ်ယၤ အဝဲသံကွၢ်ယၤတၢ်ဂ့ၢ်တၢ်ကျိၤဒီး ယတဲအီၤဒ်သိးလၢယသ့ၣ်ညါအီၤန့ၣ်လီၤ. ယဲမ့မ့ၢ်လၢယၤဒီး ယတဲအီၤတၢ်ဘၣ်ဃးလၢပှၤလူၤဖီၣ်တၢ်ဒ်ကျါလၢ ယအိၣ်လၢယကစၢ်ထံကီၢ်ဒီးပှၤလူၤဖီၣ်ယၤဘျဲလံ. ယဟဲအိၣ်လၢဒိးခါသဲး လဲၤပိာ်ပှၤခံ ပှၤဖီၣ်ယၤ ပှၤလဲၤလူလီၤယၤလၢမၠးဝ့ၤဒံး ဘျဲလံ. ဘၣ်ဃးလၢပလံးဟးလူၤဖီၣ်တၢ်န့ၣ် လၢယဂီၢ်န့ၣ်ဒီး တမ့ၢ်တၢ်လီၤတံၢ်လီၤဆီတနီတမံၤဘၣ်. နာ်က့ဒီးပအဲၣ်ဒိးလၢထံကီၢ်တဘ့ၣ်ညါန့ၣ်ဒီး ပဆိကမိၣ်လၢအဂ့ၤကတၢၢ်လၢဟီၣ်ခိၣ်ချၢဒီးဘၣ်တၢ်ပာ်လံာ်ပာ်ကဲအီၤ ဒီးအိၣ်ဒီးတၢ်စိတၢ်ကမီၤအိၣ်ဒီးထံ ခီဖျိလၢဟီၣ်ခိၣ်ဒီတဖျၢၣ်ညါန့ၣ်ဒီး ပှၤအဲၣ်ဒိးဟဲ ပှၤအဲၣ်ဒိး အဝဲကဲဝဲဒၣ်ထံကီၢ်လၢ အဒိၣ်ကတၢၢ်လီၤ. အဃိန့ၣ်ဒီး ပဆိကမိၣ်သးလၢပှၤလၢဟဲတုၤဖဲတဂၤ တၢ်ပျံၤတၢ်ဖုးသ့ၣ်တဖၣ်တဘၣ်အိၣ်လၢၤဘၣ်. နာ်က့ဒီးပထံၣ်ဘၣ်လၢ ပပှၤတဝၢပူၤ ပကမျၢၢ်ကဲဒၣ်ထံဖိကီၢ်ဖိလံ, ကဲထံဖိကီၢ်ဖိလံဒီးဘၣ်ပျံၤဘၣ်ဖုးဒ်တၢ်န့ၣ်ဒီး အခီပညီဒီး ယတနာ်လၢအကဲထီၣ်သးလၢထံကီၢ်ဝဲအသ့ဘၣ်. အဝဲန့ၣ် ယတဲလၢတၢ်ကစီၣ်ဖးဒိၣ်သန့အိၣ်လီၤ. အဝဲန့ၣ်န့ၣ် ဒီး တယံာ်ဘၣ်ဒ်ကဟးထီၣ်လီၤ. တၢ်ကစီၣ်ဖးဒိၣ်ဝဲန့ၣ်ဒ်တယံာ်ဘၣ်ကဟးထီၣ် ဘၣ်မနုၤလဲၣ် ပှၤကဲဝဲဒၣ် ကီၢ်ဒီတဘ့ၣ်ညါတၢ်ကစီၣ်လီၤ. အဝဲဒၣ်ပှၤသံကွၢ်ယၤန့ၣ်န့ၣ် အဃိန့ၣ်န့ၣ် ဟီန့ၣ်န့ၣ် ယဲယတဲအီၤသ့ယၤန့ၣ်လီၤ. တဲဝဲလၢနထီဒါ ခီမီန accident တၢ်ဝဲန့ၣ် လ့ၤတက့ၢ်ယတဲအီၤ ယဲဒၣ် တၢ်မၤဘၣ်ဃးလၢ accident ဒီး အဝဲဘၣ်ဃးထံကီၢ်ပဒိၣ်ပှၤတၢ်ဖံးတၢ်မၤ ဒီးတၢ်ခဲလၢာ်အိၣ်ဒီး အကျိၤအကျဲဒၣ်ဝဲခဲလၢာ်ကဆ့နီၤ ယဲဒၣ်ယတထီဒါဘၣ်. နာ်က့ဒီး ထံကီၢ်တဘ့ၣ်ဒီး ယသ့ၣ်ညါတမံၤလၢပှၤအိၣ်ကိးနီၢ်ဂၤဒဲးဒီး ပသ့ၣ်ညါလၢကီၢ်တဘ့ၣ်လၢပနၢ်ဟူဘၣ်လၢအပှဲၤဒီးတၢ်သိၣ်တၢ်သီ ဒီးပပှဲၤကီၢ်တဘ့ၣ်လၢအပှဲၤဒီးတၢ်တီတၢ်တြၢ်န့ၣ်လီၤ. နာ်က့ဒီးယနာ်သပှၢ်ကတၢၢ်လၢပှၤအိၣ်လၢဖံသ့ၣ်တဖၣ် ပှၤလၢ အအိၣ်မူဒီးဘၣ်ဝဲဒၣ်တၢ်သိၣ်တၢ်သီသ့ၣ်တဖၣ် တၢ်ပျံၤတၢ်ဖုးတကြၢးဘၣ်အီၤဘၣ်. တုၤလၢ ပှၤတဂၤအိၣ်မူပှဲၤဒီးတၢ်သိၣ်တၢ်သီဘၣ်တီတီလိၤမ့ၢ်ပျံၤတၢ်န့ၣ်ဒီး အတလိၣ်လၢပှၤကညီလၢၤဘၣ်. ပှၤတဂၤလၢအိၣ်မူမ့ၢ်မၤကမၣ်တၢ်မ့ၢ်ပျံၤတၢ်ဟီန့ၣ်ဒီး မ့ၢ်ပှၤတဂၤလၢအိၣ်မူဒီးမၤကမၣ်တၢ်ပျံၤတၢ်န့ၣ်လီၤ. ကီၢ်ဝဲတမ့ၢ်လၢပအိၣ်မူပကပျံၤတၢ်အဂီၢ်ဘၣ်. တုၤလၢပမ့ၢ်ပျံၤတၢ်လံန့ၣ်ဒီး တၢ်ကမၣ်န့ၣ်အိၣ်ဝဲဒၣ်တခါလၢပနီၢ်ကစၢ်, မ့တမ့ၢ်တခါန့ၣ်ဒီး ပှၤလၢ ဟဲဆီၣ်သနံးပှၤန့ၣ်လီၤ. အနီၢ်ကီၢ်လၢပမၤကမၣ်တၢ်ပပျံၤတၢ်န့ၣ်ဒီး တမ့ၢ်တၢ်လၢ အလီၤကမၢကမၣ်ဘၣ်. ဒီးယတဲအီၤလၢ ယနၢ်ဟူလၢ ပဝဲပှၤ community ကညီ community ပဝဲကညီ community လၢပအိၣ်လၢကီၢ်အမဲရကၤ ပဟဲလၢ city ပဟဲဝဲဒၣ်လၢ refugee camp န့ၣ် တနီၤနီၤလံဘၣ်တၢ်ဆှၢက့ၤအီၤ တၢ်ကမၣ်တမ့ၢ်လၢအဒိၣ်ဘၣ် ယတဲအီၤ တနီၤနီၤအိၣ်ဒီးဟးခးအီၤလံာ်ဘီန့ၣ် အဒုးပှၤမ့ၢ်ပာ်ပနီၣ် အဒုးတဆံ ခးဝဲအဒုး 50 30 ကန့ၣ်အဃိဒီး ပထဲန့ၣ် တၢ်ကမၣ်လီၤဘၣ်ထီၣ်ရူထီၣ်တ့တထီၣ်ဘၣ်ဒီး လၢခံပှၤဆှၢက့ၤ ယတဲတုၤလၢတၢ်ဝဲန့ၣ် အမ့ၢ်ဧါတမ့ၢ်ဧါဒ်တသ့ၣ်ညါဘၣ် ဒီးမ့ၢ်ပှၤတဲပၠးန့ၢ်ယၤကန့ၣ်အိၣ်တနီၤ အဃိန့ၣ်ဒီး အဃိန့ၣ်န့ၣ် ယအဲၣ်ဒိးလၢ တၢ်ဂ့ၢ်လၢယတဲသ့ၣ်တဖၣ်ဒီး အဝဲလဲၤထီၣ်လံ အဃိန့ၣ်ဒီး က့ဒီး ခဲအံၤယလူၤဃုက့ၤဝဲဒၣ်တၢ်ဂ့ၢ်လၢဒ်သိး တၢ်မ့ၢ်သပှၢ်တၢၢ်ခဲကနံၣ်န့ၣ်ဒီး ယကဘၣ် proof ဒ်လဲၣ်အီၤန့ၣ်ဒီး ခဲအံၤယလူၤဆဲးကျၢဝဲဒၣ် ပှၤလၢအမ့ၢ်သ့ၣ်ညါဝဲဒၣ် ဘၣ်မနုၤတၢ်ဂ့ၢ်ဝဲဒၣ် အဝဲဟဲခီဖျိလၢယၤ ခီဖျိယဟ့ၣ်ဒီးတၢ်ကစီၣ်အဃိန့ၣ်ဒီး မ့ၢ်ကမၣ်ဟီန့ၣ်ဒီး အဝဲ အကဲဘၣ်ဒိဘၣ်ထံးကလၢယၤလီၤ. အဃိဒီးပှၤလၢအက့ၤ ပှၤလၢအဆှၢက့ၤအီၤအိၣ်သ့ၣ်တဖၣ်န့ၣ်န့ၣ် အဝဲဒၣ်ပှၤလၢတၢ်ဆှၢက့ၤအီၤအိၣ်သ့ၣ်တဖၣ်န့ၣ်န့ၣ် အဝဲ ပတထံၣ်ဘၣ်လၢပၢၢ်နီၤ မ့ၢ်ဟဲထံၣ်မ့ၢ်ပၢၢ်ထီၣ်ဒီး ဝံသးစူၤ သုမ့ၢ်ထံၣ်လၢ link မ့ၢ်ဂ့ၤ အတဲလီၤတၢ်မ့ၢ်ဂ့ၤ ဆှၢပၠးန့ၢ်ယၤ ဒ်သိးလၢယကဒုးနဲၣ်ဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ် အဝဲန့ၣ်န့ၣ် ဒီး ပှၤလၢအဘၣ်မူဘၣ်ဒါတၢ်သ့ၣ်တဖၣ်န့ၣ်ဒီး အဝဲအဲၣ်ဒိးကတိၤစ့ၢ်ကီးတၢ် အဲၣ်ဒိးသံကွၢ်ဝဲဒၣ် ပပှၤကညီလၢအဲၣ်မၤစၢၤတၢ်ဖဲတၢ်ကရၢကရိဖဲသ့ၣ်တဖၣ် ပှၤကညီခိၣ်နၢ်ဒီး နာ်က့ယလူၤဆဲးကျၢ ယဆှၢတၢ်ကလုၢ်နာ်က့ အဝဲတဟူထီၣ်ဒံးဘၣ် နာ်က့ဆိကမိၣ်သးလၢအ busy လီၤ ပှၤသ့ၣ်တဖၣ်န့ၣ် အဃိန့ၣ်ဒီး ဖဲလၢ Minnesota ပူၤကွံာ်တနွံန့ၣ်ဒီး ခီဖျိလၢတၢ်ဂိၢ်ဖးဒိၣ်ညါ ဒီးပထံၣ်လၢတၢ်ဘူၣ်တၢ်ဘါခိၣ်နၢ်လၢကီၢ်အမဲရကၤဒီတဘ့ၣ်ညါ တမ့ၢ်လၢထဲ Minnesota ဘၣ်. အဝဲဒၣ်တၢ်ဘူၣ်တၢ်ဘါခိၣ်နၢ်တုၤဒၣ်လဲာ်လၢအိၣ်လၢ White House ပှၤမၤတၢ်လၢ White House ဒၣ်ဝဲ farmers သ့ၣ်တဖၣ်န့ၣ်ဒီး တၢ်ဘူၣ်တၢ်ဘါပှၤဟ့ၣ်ကူၣ်ဟ့ၣ်ဖးတၢ်ဖးဒိၣ်လၢအိၣ်လၢကီၢ်ခိၣ်လီၢ်ခံသ့ၣ်တဖၣ်န့ၣ်ဒီး အဝဲဒၣ်ကိးဒီးမၤတၢ်ဘါထုကဖၣ် ဒီးပထံၣ်ဘၣ်လၢခဲဒ်တၢ်ဂ့ၢ်တၢ်ကျိၤဒီးလီၤစၢ်လီၤလံ ပအဲၣ်ဒိးတဲန့ၣ်ဒီး ဒ်သိးယတဲမုၢ်ကၢၢ်န့ၣ်ဒီး ထံကီၢ်ဝဲဒ်ပအိၣ် legally နီၤ အလီၢ်လၢပတဘၣ်ပျံၤတၢ်ဘၣ်. ပမ့ၢ်ပျံၤတၢ်လၢပ legally ဟီန့ၣ်ဒီး အတလိၣ်ဘၣ်. ပှၤလၢအကဒုးတၢ်လၢပဂီၢ်အိၣ်, နာ်က့ပမ့ၢ်ပျံၤတၢ်လၢပမၤကမၣ်တၢ်အခါန့ၣ် အဝဲန့ၣ် လၢပဂီၢ်ဒီးမ့ၢ်တၢ်ကီတၢ်ခဲတစဲးဖိ, နာ်က့ဒီး တဘၣ်ပျံၤတၢ်က့ၤဆိဒီး တဘၣ်ကဒူးကဒ့ၣ်ဒီးအါလဲၣ်က့ၤဆိဘၣ်. တဘၣ်သူၣ်ကိၢ်သးဂီၤ ယကွၢ်ဟီန့ၣ်ဒီး တဘျီတခီၣ်န့ၣ် တမ့ၢ်တၢ်ပျံၤတၢ်ဖုးလီၤဒိၣ်ဒိၣ်မုၢ်မုၢ်ထဲန့ၣ်ညါဘၣ်. ပှၤတဲနီၢ်ကီၢ်စၢ် ပှၤမၤနီၢ်ကီၢ်စၢ်လီၤန့ၣ် ပှၤတနီၤပျံၤတၢ်ဖး, ဒီးပှၤတနီၤနီၤဒ်တဲဝဲ မုၢ်ဂၤအိၣ်တဂၤ, မုၢ်ဂၤသးပှၢ်တဂၤန့ၣ်ဒီး အဝဲ အအိၣ်လၢ apartment, apartment တဲဝဲဒၣ် ပှၤသးတၢ်ညါပှၢ်ထီၣ်လံန့ၣ် အိၣ်ဒီးတၢ်မိၢ်သးပၢ်သးစၢ်ဒီး ပှၤသးစၢ်သ့ၣ်တဖၣ်န့ၣ် ပှၤက့ၤအီသံးကထူၣ်မးမးမံမးပ့ၤမး, နၢ်ဟူလၢအဟဲကရီဃာ် apartment တသီခံသီလီၤ apartment န့ၣ် ဘှံးညီမံမုာ်ခုၣ်ပၢၢ်, တနီၤတၢ်ဘၣ်မုာ်ဒံး ပှၤသးပှၢ်တနီၤ အဘၣ်ပိာ် အပိာ်ကဲညါ အစှၤဟဲလီၤန့ၣ် ကိးညါပှၤတဒူၣ်အံၤ အိၣ်ဂၢၢ်တ့ၢ်ဂၢၢ်သးတက့ၢ်ဒၣ် မ့ၢ်ဟးထီၣ်ဟးလီၤ တြဲၤသီၣ်ကျိၣ်သီၣ်ကျါဒီနံၤဒီနၤ တနီၤနီၤအိၣ်ဒီးကန့ၣ် အခိၣ်နီတၢ်ကဲထီၣ်သးကိးမံၤကိးကပၤန့ၣ်ဒီး အိၣ်ဒီးအဂ့ၤဒီးအအၢ, ပတဲတဘျီခီ ပတဲလီၤတၢ်နဆိၣ်တၢ်ပဲပဲ ပှၤကနၣ် ပှၤမံအမုာ်အိၣ်ဒီးတနီၤဒီး အီခးဖးလဲၣ်ဖးလဲၣ် ပှၤကနၣ် ပှၤမံအိၣ်တနီၤ, အဝဲန့ၣ် ပှၤကညီန့ၣ် ပှၤလီကီတၢ်တဒ်သိးဘၣ်, ပှၤကညီန့ၣ် ပသးလီတၢ်တဒ်သိးဘၣ်, အိၣ်ဒီးအါဂၤအါမံၤအါကလုာ်န့ၣ်လီၤ. နာ်သက့န့ၣ်န့ၣ် ပဘၣ်သ့ၣ်ညါဒၣ်တၢ်သိၣ်တၢ်သီ တခါဂ့ၤတခါဂ့ၤလီၤတံၢ်လီၤဆဲးလီၤ. အဃိန့ၣ်ဒီး ဖးယံာ်ကဲတၢ်ဖံးတၢ်မၤန့ၣ် မ့ၢ်ဝဲဒၣ်ဟဲလီၤဝဲဒၣ်လၢထံကီၢ်မိၢ်ပှၢ်လၢန့ၣ်, ထံကီၢ်မိၢ်ပှၢ်ဟ့ၣ်လီၤတၢ်ကလုၢ်, ဒီးတၢ်လၢပှၤဟ့ၣ်လီၤတၢ်ကလုၢ်ဝံၤဒီးန့ၣ်ဒီး တမ့ၢ်လၢပှၤဟ့ၣ်လီၤတနံၤညါပှၤမၤဘၣ်, တၢ်ကလုၢ်ဝဲပှၤရဲၣ်ကျဲၤအဝံၤလံ ဖးယံာ်လံ, ဒီးဝဲဒၣ်တၢ်ကဲထီၣ်သးပူၤထံကီၢ်န့ၣ်ဒီး နလဲၤတဲလၢပတုာ်ပတုာ်ထုကဖျိဝဲန့ၣ် ပှၤတမၤဘၣ်, ထံကီၢ်ဝဲပှၤတမၤလၢၤန့ၣ်ဘၣ်. ဝဲတုၤလၢထီၣ်ဘျီန့ၣ် တၢ်ဂ့ၢ်တၢ်ကျိၤထီၣ်လီၤန့ၣ် ပှၤ အဝဲလဲၤတၢ်ဆၢကတီၢ် ကဘၣ်ဟဲက့ၤကဒါလၢ Congress နီၤ ခဲဒီး အဃိလၢတၢ်ဟဲကဲထီၣ်ပှၤခးသံဒီးပှၤ Minnesota ဖိတဂၤခံဂၤန့ၣ်န့ၣ် နမ့ၢ်တဘျီဃီပတုာ်ဒံးဘၣ်န့ၣ် လၢပှၤတပတုာ်ဘၣ်. အဃိန့ၣ်ဒီး တုၤလၢပှၤတဲသကိးခဲခဲနီၤ ပနၢ်ဟူဘၣ်လၢခိၣ်နၢ်သ့ၣ်တဖၣ်န့ၢ်ဘၣ်အံၤ တၢ်ခွဲးတၢ်ယာ်လၢ ကတဲသကိးတၢ် ဒီးကမၤဘၣ်လီၤက့ၤ ခီဖျိဒီးတၢ်ခဲလၢာ်ခဲဆ့န့ၣ် အိၣ်ဒီးအကျိၤအကျဲဒၣ်ဝဲ. အဃိန့ၣ်ဒီး ပတဘၣ်သူၣ်ကိၢ်သးဂီၤတလၢ ပတဘၣ်ပာ်ဒိၣ်ဝဲဒၣ်တၢ်ကိၢ်တၢ်ဂီၤအါတလၢဘၣ်. ဒီးအလီၤပျံၤ မ့ၢ်လီၤ တၢ်မၤခါဒုး ဒ်ထီဘိယတဲတ့ၢ်လီၤ ဖးယံာ်ကဲတၢ်ဖံးတၢ်မၤ လၢအမၤဝဲန့ၣ်ဒုး မ့ၢ်တၢ်လၢအတဘၣ်ဘၣ်န့ၣ် ယတူၢ်လိာ်အမျးကယၤပှဲၤပှဲၤလီၤ. နာ်က့ဒီး ဖးယံာ်ကဲနၤကဘၣ်အိၣ်ဝဲဒၣ် ထံကီၢ်ကိးဘ့ၣ်ဒဲးန့ၣ် ဖးယံာ်ကဲနၤကဘၣ်အိၣ်ဝဲဒၣ်လီၤ. အဝဲန့ၣ်ဘၣ်ဃးဝဲဒၣ်ဒီး အဝဲဒၣ် immigration law enforcement ကျါန့ၣ် အကဘၣ်အိၣ်ခဲလၢာ်ခဲဆ့ အဝဲဒၣ် အဃိဒီး ပမ့ၢ်ဘၣ်ကွၢ်က့ၤလၢ အဝဲဒၣ် ပကိးဝဲဒၣ်လၢ မတၤလဲၣ် အဖးယံာ်ကဲ ဖးယံာ်ကဲလၢပကဲဒၣ် immigration custom အဝဲ enforcement ကျါန့ၣ်န့ၣ် ပထံၣ်ဘၣ်န့ၣ်န့ၣ် အနီၢ်ကီၢ်န့ၣ်န့ၣ် တၢ်သိၣ်တၢ်သီလၢအဝဲကဘၣ်မၤဝဲန့ၣ်ဒီးအဂ့ၤလီၤ. အဝဲသ့ၣ်ကဘၣ်ဟးကွၢ်ပှၤကညီမူးမူးနီၢ်နီၢ် ဒီးတဘၣ်ဟးမၤနၢ်စိၤတၢ်ဘၣ်. နာ်က့န့ၣ် တၢ်ဂ့ၢ်ကဲထီၣ်အသးန့ၣ်ဒီး အကဲထီၣ်အသးန့ၣ်ဒ်လဲၣ် တၢ်လၢတၢ် Minnesota တၢ်ဂ့ၢ်ကီန့ၣ် လၢညါအခီၣ်ထံးန့ၣ် အခီၣ်ထံးခါန့ၣ်န့ၣ် governor သ့ၣ်တဖၣ်န့ၣ်ဒီး မ့ၢ်တူၢ်လိာ်ဝဲဒၣ် ပှၤဟဲလီၤသမံသမိးတၢ်လီၤတံၢ်လီၤဆဲးန့ၣ်ဒီး တမ့ၢ်လၢတၢ်ဂ့ၢ်ကကဲထီၣ်သးပတီၢ်တုၤဘၣ်. အဝဲန့ၣ်ဒီးပထံၣ်ဘၣ်က့ၤလၢ ခိၣ်နၢ်နာ်က့ ခံကပၤလၢာ်နာ်က့ဒီး အဝဲ ဂ့ၢ်လိာ်ဘှီလိာ်သးနာ်က့ဒီး ပထံၣ်လၢပခိၣ်ပနၢ် ယဲန့ၣ်ဒီး ဒ်သိးမုၢ်ကယဟဲက့ၤကဒါလၢယတဲထီၣ်ကၠိမုၢ်ကန့ၣ် ဝဲတဲအပအိၣ်လၢ state တဘ့ၣ်ဒီး ပခိၣ်ပနၢ်ကွၢ်လၢကမ့ၢ်ပှၤတဂၤတဂၤလီၤ. ကဲဝဲဒၣ်စုစ့ၣ်ဧါ, အမ့ၢ်ကဲဝဲဒၣ် governor လၢစုစ့ၣ်တဖၣ် ပဘၣ်ယူးယီၣ်ပာ်ကဲအီၤလီၤ. အမ့ၢ်ပခိၣ်ပနၢ်လီၤ. အကဲဝဲဒၣ်စုထွဲတဖၣ် ပဘၣ်ယူးယီၣ်ပာ်ကဲအီၤန့ၣ်လီၤ. တၢ်မၤလၢအဘၣ်တဘၣ်န့ၣ်ဒီး ပကြၢးမၤ ပတကြၢးမၤ မ့ၢ်မၤန့ၢ်ဆူၣ်ပှၤဟီဒီး အဝဲန့ၣ်တဂ့ၤဘၣ်. အဒိန့ၣ်န့ၣ် အဒိန့ၣ်ဒီး ပမ့ၢ်ဃုထၢဘၣ်ဝဲဒၣ် ခိၣ်နၢ်လၢအဆီၣ်ထွဲဒၣ်တၢ်မၤလီၤတဲာ်ဖိတၢ်မၤ နာ်က့ဒီးနၤဒီးနမ့ၢ်တမၤဘၣ်န့ၣ်ဒီး အတၢ်ဂ့ၤအိၣ်ဒီဒူၣ်လီၤ. ပတဲန့ၣ်န့ၣ် ဟံးတၢ်လၢအဂ့ၤတဖၣ် တၢ်လၢအဟ့ၣ်လီၤတၢ်ခွဲးတၢ်ယာ်လၢ မၤတ အထီဒါဝဲဒၣ် နကစၢ်တၢ်စူၢ်တၢ်နာ်မ့ၢ် နကစၢ်တၢ်သူၣ်လီၤသးကွံမ့ၢ်ဂ့ၤန့ၣ်ဒီး နတလိၣ်မၤဘၣ် ပအဲၣ်ဒိးတဲန့ၣ်န့ၣ် ဝဲန့ၣ် အဃိန့ၣ်ဒီး ဖဲ ယတဲယၤန့ၣ်လီၤ. ပကီၢ်ခိၣ်လၢအဝဲဒၣ်လၢအမဲရကၤဒီတဘ့ၣ်ညါ အဘီဂ့ၤ, အဘျုးဂ့ၤ, အဂီၤဂ့ၤ, အလါဂ့ၤ, အန့ၣ်မ့ၢ်ယကီၢ်ခိၣ်န့ၣ်လီၤ. ယဘၣ်ယူးယီၣ်ပာ်ကဲအီၤန့ၣ်လီၤ. ယဲဒၣ်ယတၢ်န့ၣ်အိၣ်လီၤပှဲၤန့ၣ်လီၤ. အဃိဒီးအမၤတၢ်ဘၣ်တဘၣ်န့ၣ်ဒီး အဝဲဒၣ် နအိၣ်လၢဖဲနကလဲၤဘှီပှၤကျါနမုၢ်လၢ်တဂ့ၤ. ပမ့ၢ်အဲၣ်ဒိးဘှီဒီးကဘၣ်မ့ၢ်လၢပဖိပလံၤဘၣ် ကဘၣ်ထီၣ်ကၠိထီၣ်ကီၢ်ဖျိထီၣ်ကၠိကၠိထီၣ်ကၠိထီၣ်. အဃိဒီးဖဲအိၣ်လၢထံကီၢ်တဘ့ၣ်အံၤအပူၤန့ၣ်ဒီး အိၣ်ဒၣ်တခါလၢ ပမၤ နမ့ၢ်အဲၣ်ဒိးဆီတလဲနကဘၣ်မၤလိတၢ် ဒီးနကဘၣ်နုာ်လီၤ. နဟးကိးဃာ်လၢကျဲမုၢ်ခိၣ်န့ၣ်ဒီး ပှၤမ့ၢ်ဟ့ၣ်နၤဟ့ၣ် မ့ၢ်တဟ့ၣ်နၤနမၤတဘၣ်ဘၣ်. နာ်က့ဒီးနမၤလိတၢ်ဒီးနနုာ်လီၤဒီး နဟံးန့ၢ်တၢ်စိတၢ်ကမီၤလၢနီၢ်ကစၢ်မ့ၢ်န့ၣ် နဆီတလဲတၢ်သ့. အဝဲန့ၣ်ဟဲလီၤကီၢ်ခိၣ်တဘျုးဂၤ လၢအဝဲသ့ၣ်ဂဲၤလိာ်ဝဲဒၣ်လၢ Abraham Lincoln မ့ၢ်ဂ့ၤ ကိးနီၢ်ကီၢ်ခိၣ်တဂၤတဂၤဂ့ၤ ဟ့ၣ်ဂံၢ်ဘါဒ်န့ၣ် အဝဲဒၣ် အဃိန့ၣ်ဒီး ပအဲၣ်ဒိးတဲလၢပဝဲပှၤကညီဖိ အဃိန့ၣ်ဒီး ဘၣ်ဃးဒၣ်လၢ တုၤလၢအဝဲသ့ၣ်တဖၣ် လၢအခီၣ်ထံးန့ၣ်ဒီး federal အပဒိၣ်ပပှၢ်န့ၣ် ကဟဲနုာ်လီၤရှဲဝဲဒၣ်တၢ်ဂ့ၢ် သံကွၢ်သမံသမိးတၢ်ဂ့ၢ်တၢ်ကျိၤဒီး အ target ဝဲဒၣ်ပှၤတဂၤခံဂၤလၢအဲၣ်ဒိးမၤလီၤတံၢ်န့ၣ်ဒီး ခီဖျိလၢပဒိၣ်ပပှၢ်န့ၣ် တဟ့ၣ်တၢ်ခွဲးဘၣ်. အဃိန့ၣ်ဒီး ခွဲးအဝဲလၢခံဒီးလဲၤဖံးဆၢဖံးဆၢဘျီန့ၣ်ဒီး တုၤလၢဟဲနုာ်လီၤဘျီန့ၣ်ဒီး နါဆူၣ်ယါဆူၣ်ဒီး နါဆူၣ်ဒီးယါဆူၣ်ဒီးဘျီန့ၣ်ဒီး ပှၤတပၤနၢ်ဖိတနီၤနီၤန့ၣ်ဒီး အဝဲ lost control ဒီး အတမ့ၢ်ပှၤတဖုလၢအ qualify တၢ်လၢ အကမၤတၢ်လၢပှၤတဝၢဂီၢ်ဘၣ်. မ့ၢ်ဒီးပှၤနါဆံးနါကၠိဒီး ဘျီန့ၣ်ဒီး နထံၣ်ဟဲတုၤလီၤမၤသံဘၣ် ထံဖိကီၢ်ဖိ. တၢ်ဝဲအံၤသ့ၣ်တဖၣ်န့ၣ်ဒီး မ့ၢ်ပှၤမၤတၢ်ဖိအတၢ်ကမၣ်န့ၣ်လီၤ. တၢ်လၢ ဖးယံာ်ကဲန့ၣ်အိၣ်ထီၣ်န့ၣ်တကမၣ်ဘၣ်. လၢအမၤတၢ်န့ၣ်ကမၣ်ဟီ, မၤတၢ်တပိာ်ထွဲတၢ်သိၣ်တၢ်သီကြၢး တၢ်ဖီၣ်အီၤတဘျီဃီ, တၢ်ဟံးအီၤ, တၢ်ဟံးဂ့ၢ်ဝီလီၤတံၢ်လီၤဆဲး. နာ်က့ဒီးခီဖျိလၢအဝဲဒၣ်ဟဲဝဲဒၣ်လၢ ခီဖျိဒီး ပှၤမၤဆူးမၤဆါလိာ်သး ပှၤမၤကူမၤကၤလိာ်သး ဒီးတၢ်လၢကဲထီၣ်သ့ၣ်တဖၣ်န့ၣ်ဒီး အါတက့ၢ်ဟဲကဲထီၣ်သးဝဲဒၣ်လၢ အဝဲဒၣ်အ blue state တဖၣ် ပမ့ၢ်တဲတၢ်ကတိၤလၢာ်န့ၣ် အကဲထီၣ်အါလၢ blue state. ဘၣ်မနုၤလဲၣ် ကဲဟီန့ၣ်ဒီး ပှၤပၢတၢ်လၢ လီၢ်ခၢၣ်သးအဒိၣ်ကတၢၢ်ဒီး အဝဲလၢအဂီၤတကပၤ, ဂီၤတကပၤန့ၣ်က့ ဒ်သိးယတဲတ့ၢ်န့ၣ်လီၤ. State တနီၤနီၤန့ၣ်ဒီး immigrant ဒီဒူၣ်လီၤ ပှၤတမၤတၢ်နီတမံၤဘၣ်. အဝဲန့ၣ်အတဘၣ်ဃးလၢ အနီၢ်ကီၢ်န့ၣ်ဒီး အတဘၣ်ဃးထဲ immigrant လီၤ. ပှၤ target တၢ်လၢအဂၤတခါအဃိန့ၣ်ဒီး အဝဲဟဲဘၣ်ဘျးကဲလိာ်သးအဃိန့ၣ်ဒီး နာ်က့ဒီးမ့ၢ်လၢအမဲရကၤ policy အထံရူၢ်ကီၢ်သဲးဒ်တလိၣ်ပတဲဘၣ်. နတဲဒၣ်အိၣ်တဘျုးကထၢ, အိၣ်သၢကထၢလွံၢ်ကထၢ, အဝဲဒါလီၤတကထၢတကထၢတကထၢ, အဝဲဒၣ် အဃိန့ၣ်န့ၣ် နတဲတကထၢဝဲအိၣ်လၢန့ၣ်တကထၢ နတယာ်တဘၣ်အဃိန့ၣ် ပအဲၣ်ဒိးတဲဘၣ်လီၤလၢ အကထၢထီၣ်လၢပသ့ၣ်ညါတၢ်ကျါန့ၣ် ယတဲသုလၢအဝဲဒၣ် မ့ၢ်ဒၣ်တၢ်ဝါဖံးန့ၣ် တၢ်ဝါဖံးလီၤ အတဘၣ်ဃးတၢ်နီတမံၤဘၣ်. အအိၣ်ဖဲလဲၣ်တဖု ဖဲလဲၣ်တဖုန့ၣ်ဒီး ဒ်သိးနလဲၤငါလီၤယံၤနဘၣ်တၢ်ဝါဖံး ငါဖဲလဲၣ်ဖုဖဲဖံး အဝဲအိၣ်ဒၣ်လီၤဆ့ၣ်နီၤတဖျၢၣ်ဃီန့ၣ်လီၤ. အိၣ်လီၤဆ့ၣ်နီၤ ကဆ့ၣ်နီၤကတိၤသကိးတၢ် တဲသကိးတၢ်မၤမၤလီၤ ဘၣ်ဒုးတၢ်တၢ်ဂ့ၢ် နဆိကမိၣ် အိၣ်ကီၢ်ခိၣ်လၢနဂၤလၢညါလၢနၤ အဝဲသ့ၣ်အိၣ်တဲလိာ်သးလၢကန့ၢ်အ position လီၤ. အန့ၢ်ဝံၤလီၤန့ၣ် အမၤတၢ်တဂၤကစၢ်တၢ်မၤလီၤ. မၤဝံၤလီၤန့ၣ် ဟးထီၣ်လီၤန့ၣ် အီၣ်ကမ့ၢ်အူကလံၤလီၤ. တမ့ၢ်အဒုၣ်ဒါနီတဂၤဘၣ်. ဝဲပကွၢ်တၢ်ချၢလၢပကိၢ်လူလီၤ ယမ့ၢ်နီၤ ပဆိကမိၣ်န့ၣ်န့ၣ်န့ၣ် အဃိဒီးပကမၤလိတၢ်ဝဲန့ၣ် တုၤလၢ တၢ်အ့ၣ်လိာ်တၢ်ဖံးဆၢဒီးဝဲဒၣ်လၢ Minnesota အခိၣ်နၢ်ဒီးအဝဲ ထံကီၢ် ဒီဘ့ၣ်ကီၢ်အမဲရကၤခိၣ်နၢ် တၢ်ဘၣ်ဂုာ်ကဲထီၣ်ဘၣ်န့ၣ် လၢခံပှၤဟဲနုာ်လီၤဒ်န့ၣ်န့ၣ်န့ၣ် ပထံၣ်ဘၣ်လၢ အဝဲဒၣ် state governor သ့ၣ်တဖၣ် တၢ်ကၠိတၢ်ကမီၤ ပလ့ဒၣ်လဲာ်တၢ်ကၠိတၢ်ကမီၤတအိၣ်နီတမံၤလၢၤဘၣ် ပမ့ၢ်တဲန့ၣ်န့ၣ် ခီဖျိလၢ federal အသုးသ့ၣ်တဖၣ် မ့ၢ်တဲ federal အပှၤမၤတၢ်ပှၤဟဲနုာ်လီၤဘျီန့ၣ်ဒီး နကိးပလ့စမး နပလ့တအဲၣ်ဒိးဖီၣ်နဖိလၢၤဘၣ် ပမ့ၢ်တဲတၢ်ကတိၤလၢ သံကွၢ်လီၤ နတဲလီၤလၢ ဖးယံာ်ကဲဖီၣ်ဃာ်နၤလံနီၤ အမၤတဘၣ်နီတမံၤဘၣ်, အဝဲဒၣ်အမၤတဘၣ်နီတမံၤဘၣ်, အဝဲတမ့ၢ်အမူဒါဘၣ်တဲဝဲ, ဒ်န့ၣ်လီၤ. အဃိန့ၣ်န့ၣ် ခီဖျိပအဲၣ်ဒိးတဲန့ၣ်ဒီး အဝဲန့ၣ်မးန့ၣ် ပှၤကတိၤကျိာ်တကျိာ်ဃီ ပှၤနၢ်ပၢၢ်တၢ်, အဝဲဒၣ်ပှၤသ့ၣ်ညါလၢပှၤမ့ၢ်ပှၤတကလုာ်ဃီအိၣ်ဖျဲၣ်ဖဲအံၤ, နာ်က့ဒီးပအဲၣ်ဒိးတဲန့ၣ် federal အ power ဒီး state အ power န့ၣ်ဒီး ကွၢ်ထဲလဲၣ်န့ၣ်ဒီး ယဆိကမိၣ်သး မ်သုကကၠီၣ်သုမဲာ်သုနါ, ပဝဲလၢပလီၢ်ကီၢ်ဒီး ပကီၢ်သူလ့ၤထံသဘျ့ကီၢ်သဘျ့သ့ၣ်တဖၣ်, မ့ၢ်ပှၤလၢအဲၣ်ဒိးအိၣ်ဖဲအံၤသ့ၣ်တဖၣ် လီၤစိၤလီၤထီသ့ၣ်တဖၣ်န့ၣ်ဟီဒီး အန့ၣ်ခါဒီး သုဘၣ်ဃုမၤလိတၢ်ဒီး သုဘၣ်ထီၣ်ကၠိထီၣ်ကီၢ် မ့ၢ်ဆူၣ်, ဒီးယအဲၣ်ဒိးလၢသုကပာ်ဃုာ်လၢ solution အကျါ, သုအိၣ်လၢပှၤ, သုမ့ၢ်အဲၣ်ဒိးအိၣ်လၢပှၤထံပှၤကီၢ် သုဘၣ်မၤလိတၢ်ဆူၣ်ဆူၣ်ဒိၣ်ဒိၣ်ထီထီဒီး ထံကီၢ်ဝဲဒိၣ်ကတၢၢ်အဃိလီၤ လၢပကထိၣ်ပဖံးအဂီၢ် ပကမၤလိတၢ်အီၤဒီး ပကဘၣ်ကျဲးစၢးဝဲဒၣ်ဖးဆူညါ, နာ်က့ဒီးပဂ့ၤလၢဂ့ၤလိာ်ဂ့ၤလၢပထံပကီၢ်ကီၢ်သူလ့ၤမ့ၢ်န့ၢ်အီၤဒီး အကိညၢ်လီၤလၢပဂီၢ်ဖးဒိၣ် ပကဲပှၤကညီ ဒီးပပတီၢ် ဒီးပတၢ်သ့ၣ်ညါနၢ်ပၢၢ် ဒီးပပှၤကလုာ်ကအိၣ်မူအိၣ်ဂဲၤဒ်လဲၣ်န့ၣ်ဒီး တမ့ၢ်တၢ်ကီတၢ်ခဲဒ်သိးလၢထံကီၢ်ဖဲဘၣ်. ဒီးဖဲအံၤန့ၣ် ပှၤကလုာ်အိၣ်လၢဟီၣ်ခိၣ်ချၢဒီတဘ့ၣ်ညါဟဲအိၣ်ဖဲအံၤအဃိန့ၣ်ဒီး အကီဒိၣ်မးလၢနကဘၣ် control ဝဲဒၣ်ပှၤလုၢ်ပှၤလၢ်ပှၤ culture နီၤ အဝဲဒၣ် အဃိန့ၣ်ဒီး ယထံကီၢ်တမ့ၢ်လၢယဟဲအိၣ်မုာ်, ယဟဲအိၣ်မုာ်ပတံဒီး တၢ်မအိၣ်သးတုၤလၢသံန့ၣ်တမ့ၢ်ဘၣ်. အန့ၣ်ကယအဲၣ်ဒိးဟးထီၣ်ဖးယံာ်လံ ဟးထီၣ်တသ့ဘၣ် က့ၤတသ့က့ၤဘၣ်. အဝဲဒၣ် ဒီးတဘၣ်ဂီၢ်ဒံးဘၣ် ဒီးနထီဒါတသ့ဘၣ်. ပအဲၣ်ဒိးတဲန့ၣ်ဒီး တမ့ၢ်လၢအဲၣ်ဒိးဟဲမုာ်သံက့ၤဘၣ်. ခီဖျိလၢတၢ်ခွဲးတၢ်ယာ်ဝဲအံၤဒီး ဆၢကတီၢ်ဘၣ်လၢဘၣ်ဟဲ, ဒီးပဟဲကွၢ်တၢ် ဟဲမၤလိတၢ် ဟဲဖံးတၢ် ဟဲမၤတၢ် ဟဲအိၣ်မူအိၣ်ဂဲၤ. အဃိဒီးပထံပကီၢ်န့ၣ်မ့ၢ်ကီၢ်သူလ့ၤလီၤန့ၣ်ဒီး ကဲပကဲက့ၤကဒါအံၤန့ၣ်လီၤ. တုၤလၢ federal state ဟဲလီၤန့ၣ်ဒီး state အ power ဒိၣ်နီၢ်မး ခဲဒီးပ KNU န့ၣ်ဒီး အဝဲကသူၣ်ဒၣ်ကီၢ်သူလ့ၤ, ကီၢ်သူလ့ၤဝဲလၢမ့ၢ်ဝဲဒၣ် ကီၢ် state ဝဲဒၣ်ကီၢ်စဲၣ်တဘ့ၣ်လၢအိၣ်ဝဲဒၣ်လၢ ကီၢ်ပယီၤပူၤဒီးမ့ၢ်ကီၢ်သူလ့ၤန့ၣ်လီၤ. ပှၤကညီဖိသ့ၣ်တဖၣ်အံၤမးန့ၣ် ပယီၤသးဆါအီၤက့ၤ အသးဆါပယီၤက့ၤ, အသးဆါပယီၤ ပယီၤသးဆါအီၤ ဒီးနမ့ၢ်လဲၤဒုးကဲထီၣ်ဖဲကီၢ်စဲၣ်ဝဲန့ၣ် ဒ်သိးနလဲၤမၤသံဝဲနပှၤကလုာ်န့ၣ် အဒ်သိးသိးလီၤ. နမ့ၢ်ကဲထီၣ်ကီၢ်စဲၣ်န့ၣ် ပှၤကလုာ်န့ၣ် အကသံတၢ်တၢ်ခဲလၢာ်လီၤ. အတမူနီတဂၤလၢၤဘၣ်. ယံာ်ထီၣ်ယံာ်ထီၣ်ယံာ်ထီၣ်ဒီး အကလီၤမၢ် ကလီၤမၢ် ကလီၤမၢ် ဘၣ်မနုၤလဲၣ် နမ့ၢ်တုၤလၢမ့ၢ်ကဲထီၣ်ကီၢ်စဲၣ်လီၤန့ၣ်ဒီး နကဘၣ်တူၢ်လိာ်ဝဲဒၣ် ကီၢ်မိၢ်ပှၢ်တၢ်ပၢတၢ်ပြးန့ၣ်လီၤ. တၢ်အိၣ်ဆူၣ်အိၣ်ချ့နကဘၣ်တူၢ်လိာ်ကဘၣ်ဟဲဝဲဒၣ်, ပှၤတလဲၤမၤစၢၤနၤလၢ state ကီၢ်စဲၣ်နီတဂၤဘၣ်. တၢ်အိၣ်ဆူၣ်အိၣ်ချ့လၢကဲလၢထံကီၢ်န့ၣ် အကလဲၤဝဲဒၣ်ဆူကီၢ်ပယီၤအဝဲၤလီၢ်ခိၣ်သ့ၣ်လီၤ. ကီၢ်ပယီၤအ မီၢ်သီမီၢ်လါ အရူအတ့ဖးဒိၣ်န့ၣ်လီၤ. အဃိန့ၣ်ဒီး တုၤလၢဟဲလီၤတုၤဖဲန့ၣ်ဒီး နမ့ၢ်တတူၢ်လိာ်တၢ်မၤစၢၤန့ၣ်ဒီး နကီၢ်စဲၣ်န့ၣ်ကဖီၣ်ဒီးယုာ်လီၤ. တုၤလၢနဘၣ်တူၢ်လိာ် တၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ နကဘၣ်တူၢ်လိာ်, တၢ်အိၣ်ဆူၣ်အိၣ်ချ့နကဘၣ်တူၢ်လိာ်. ခဲခဲပယီၤတပၢပှၤနီတဘ့ၣ်ဘၣ် ပမၤလိပတံၤပယီၤအကျိာ်န့ၣ်ဘၣ်န့ၣ် ပတဲလီၤလၢ KD န့ၣ် မၤလၢတဂ့ၤသူၣ်, KD န့ၣ်ဒီး မၤလၢပယီၤတၢ်မၤတဂ့ၤ ပှၤတကနၣ်ဘၣ်. သုးက့ 5 န့ၣ် ယဆှၢတၢ်ကလုၢ်ဝံၤလံ, ယဆှၢတုၤနီၢ်ဆိလၢသုးက့ 6, ပယီၤကျိာ်န့ၣ် ထုးကွံာ်အီၤ နကဲထီၣ်ဝဲဒၣ်သုးက့ 6 တတီၤညါအံၤန့ၣ်န့ၣ် ပာ်တ့ၢ်တၢ်စိတဲစိတခါလီၤ. နမ့မ့ၢ်ပှၤတဂၤလၢအမၤလီၤမၢ်ဝဲဒၣ်ပယီၤကျိာ်လၢသုးက့ 5 ဆၢကတီၢ်ခဲနီၤ, နကဲဝဲဒၣ်ပှၤတဂၤလၢအပာ်တ့ၢ်တၢ်စိတဲစိအဂ့ၤကတၢၢ်လၢနပှၤကလုာ်အဂီၢ်, ဒီးနမ့ၢ်သုးက့ 6 လၢအဂ့ၤကတၢၢ်တဂၤန့ၣ်လီၤ. နာ်က့ဒီးပတၢ်ဟ့ၣ်ကူၣ်ဟ့ၣ်ဖးသ့ၣ်တဖၣ်ဘၣ်သ့ၣ်သ့ၣ်လၢအဝဲဒၣ်အဂီၢ်ဒ်ကမ့ၢ်ဒၣ် မၤဝဲတသ့ဘၣ်, မၤဝဲတဘူၣ်ဘၣ်ဟါ, မၤဝဲတညီဘၣ်, ပတသ့ၣ်ညါဘၣ်. အန့ၣ်ကီးဒီး အတၢ်စိတၢ်ကမီၤလၢပှဲၤန့ၣ်လီၤ. တဘျီတခီၣ်န့ၣ် ပဘၣ်သူပတၢ်စိတၢ်ကမီၤန့ၣ် ပသူတဘၣ် ပဟးသူနါစိၤတၢ်စိတၢ်ကမီၤလၢတကျါဒၣ်. အဃိန့ၣ် ပအဲၣ်ဒိးဟ့ၣ်ဂံၢ်ဘါ ဘၣ်ဃးလၢပယီၤတၢ်ဖံးလိမၤလိ ပယီၤအ တၢ်ဖံးလိၣ်မၤလိကျိၤကျဲ ပကဘၣ်မၤလီၤစှၤအီၤ, ပမ့ၢ်အဲၣ်ဒိးတူၢ်လိာ်ပယီၤအကျိာ်န့ၣ်ဒီး နတူၢ်လိာ်ပယီၤအကျိာ်က့ဒီး နတူၢ်လိာ်ပယီၤတၢ်ပၢတၢ်ပြးန့ၣ် တကမၣ်ဘၣ်, ဒ်သိးသိးလီၤ. နတူၢ်လိာ်ပယီၤသုးမုၢ်သံၣ်ဘိန့ၣ် တကမၣ်နီတခါဘၣ်. တၢ်နတူၢ်လိာ်ပှၤကျိာ်လံဘျီန့ၣ်ဒီး တၢ်နဲၣ်ဒိးကဲထီၣ် state လီၤအဃိန့ၣ်ဒီး နတလိၣ်ခးသံခးဝီလိာ်သးဘၣ် ပအဲၣ်ဒိးတဲန့ၣ်နီၤ. အဃိန့ၣ် အဝဲဒၣ်တခါလၢ ပကအိၣ်ဒီးတၢ်စိတၢ်ကမီၤအဂီၢ်န့ၣ် ပကဘၣ်အိၣ်ဒီးပှၤတကလုာ်, ပကဘၣ်အိၣ်ဒီးပကစၢ်တၢ်ပၢတၢ်ပြးဒၣ်ဝဲန့ၣ်လီၤ. ပကဘၣ်ထိၣ်ဒၣ်ရဲၣ်ပဖံဘၣ်ခိၣ်ဆူ ပှၤကညီန့ၣ်ကဘၣ်ထိၣ်အဖံဘၣ်ခိၣ်ဆူထံကီၢ်ဂုၤဂၤတဘျီဃီလီၤ. ပအိၣ်လၢ ပမ့ၢ်အိၣ်လၢကီၢ်စဲၣ်အပူၤန့ၣ် ပဘၣ်လဲၤထိၣ်ပဖံဘၣ်ခိၣ်ဒီးပယီၤတဘျီလီၤ. အဝဲန့ၣ်တမ့ၢ်တၢ်ညီဘၣ်. ဒီး ကြၢးအိၣ်ဒၣ်ထဲတဘိလၢပကသဘျ့ထီၣ်က့ၤဒီး ပကဘၣ်ဟဲက့ၤဆူကီၢ်သူလ့ၤန့ၣ်လီၤ. ကီၢ်သူလ့ၤထံသဘျ့ကီၢ်သဘျ့, ဒီး ဆိကီၢ်သူလ့ၤထံသဘျ့ကီၢ်သဘျ့န့ၣ် ပတဲဖးရၤညါ, ပတဲဖးရၤညါလံအဃိန့ၣ်လီၤ. ခီဖျိလၢပှၤတနီၤနီၤ ဘၣ်လဲၤလၢ federal မတၤအဃိန့ၣ် ပဟ့ၣ်အီၤဒိလၢကီၢ်အမဲရကၤဝဲန့ၣ်န့ၣ် state န့ၣ်သူၣ်က့ၤဖးခိကျိာ်အမဲာ်ဖဲလဲၣ်ကျိၤကျိၤန့ၣ်ဒီး တၢ်နအိၣ်လီၤ state တဘ့ၣ်လီၤ. Federal ဖဲန့ၣ်လၢဖီခိၣ်လၢန့ၣ်န့ၣ် state ကိးဘ့ၣ်ဒဲးအခိၣ်နၢ်လဲၤထီၣ်အိၣ်ဖဲန့ၣ် representative ဖဲန့ၣ် ဒိးန့ၢ်ဝဲပ representative လဲၤထီၣ်ခံဂၤ ပှၤမ့ၢ်လဲၤအိၣ်ဖဲန့ၣ်ခံဂၤ လၢ state အဂၤလၢန့ၣ် ပှၤမ့ၢ်ဃုဝဲဒၣ် လၢနပာ်ခိၣ် state အဘ့ၣ် 49 ဘ့ၣ်လီၤန့ၣ် နကမၤဒ်လဲၣ်, နမၤတဘၣ်နီတမံၤဘၣ်. အဃိဒီး state 49 ဘ့ၣ် မ့ၢ်ဂဲၤဆၢထၢၣ်ထီဒါဟီဒီး အဝဲန့ၣ်ဒီး မ့ၢ်အိၣ်ဃူနၤဟီဒီး နမၤတၢ်သ့မး. အဃိန့ၣ်ဒီး ပဘၣ်ဆိကမိၣ်ဒၣ်ဝဲန့ၣ် ပှၤကညီဖိသ့ၣ်တဖၣ်. အဃိန့ၣ် ပအဲၣ်ဒိးအိၣ်မူဒ်လၢတၢ်အ့ၣ်လိာ်ဆိးကျ့လိာ်သးလၢပယီၤအကျါဒီး မ့ၢ်အဲၣ်ဒိးအ့ၣ်လိာ်သးမ့ၢ်တဘျဲဒံးဘၣ်ဟီန့ၣ်ဒီး လဲၤလၢ federal န့ၣ် နကအ့ၣ်လိာ်သးဆိဆိဃၣ်ဃၣ် တၢ်ပယီၤမးပယီၤအ့ၣ်လိာ်သးဒ် ပယီၤဒီးပယီၤမ့ၢ်တအ့ၣ်လိာ်သးဘၣ်န့ၣ် တၢ်ဂ့ၢ်ကီတအိၣ်ဘၣ်. ဘၣ်သ့ၣ်သ့ၣ်နမၤတၢ်သ့. အဃိဒီးပယီၤန့ၣ်လၢခဲအံၤန့ၣ် တၢ်ကီတၢ်ခဲန့ၣ်အိၣ်အါလၢခီဖျိလၢကစၢ်ကဒဲကဒဲအ့ၣ်လိာ်သးအဃိန့ၣ်ဒီး အကဘၣ်မၤတၢ်န့ၣ် ဖးကီညါ မ့ၢ်အီၤလၢကဘၣ်မၤတၢ် မ့ၢ်အီၤလၢ သုးပဒိၣ်လၢပယီၤတပၤန့ၣ်ဒီး အကဘၣ်မၤတၢ်န့ၣ်ဒီး ဖးကီက့ၤ ဒီးလၢအပူထီၣ်တၢ်တဖုန့ၣ်က့ဒီး မ့ၢ်အပူထီၣ်တၢ်တဖုဒီး ပတတဲလၢၤဘၣ်. အန့ၣ်ဒီးအိၣ်ဒီးဟါမၢ်အီၤ မုၢ်ဆ့ၣ်မုၢ်ဂီၤဒ်သိးပှၤလီၤ. ဒီးပှၤပိာ်အခံနီၣ်အိၣ် ပှၤတဆါတပျီဒူၣ်န့ၣ်လီၤ. အဃိန့ၣ်န့ၣ် အဝဲမ့ၢ်တၢ်လၢပအဲၣ်ဒိးတဲသကိးန့ၣ်လီၤ. အဝဲတမ့ၢ်တၢ်လီၤတံၢ်လီၤဆီဘၣ်. မ့မ့ၢ်လၢထံကီၢ်ကီၢ်သူလ့ၤတၢ်သဘျ့ဟီန့ၣ်ဒီး အဝဲဒၣ်ကီၢ်သူလ့ၤပဒိၣ်ပှၤဒီး ပသ့ၣ်ညါ ဂဲၤလိာ်ဝဲဒ်သိးလၢပှၤကညီဖိသ့ၣ်တဖၣ်ကအိၣ်က့ၤဒၣ်ထံကီၢ်န့ၣ်ဒီး ခဲအံၤဃုကျဲဃုပိၤ ဆဲးမုၢ်ဆဲးကျၢဒီး ထံဂုၤကီၢ်ဂၤ ဒီး တုၤလၢ လၢတၢ်ဆၢကတီၢ် တၢ်လၢနကမၤန့ၢ်ကီၢ်သူလ့ၤနီၤ တမ့ၢ်တၢ်ညီနီတစဲးဘၣ်. ထံသဘျ့ကီၢ်သဘျ့တမ့ၢ်တၢ်ညီဘၣ်. အဖးကီညါလီၤ. ကွဲးဃဲဃဲဃဲ နလူၤဃုထံနၤကီၢ်န့ၣ် ကဲတၢ်ဖးကီတမ့ၢ်တၢ်ညီကဒၣ်ဖိဘၣ်. နာ်သက့န့ၣ်ဒီး အကဲထီၣ်သးသ့, အကဲထီၣ်သးသ့. ပတၢ်ဟီန့ၣ်ဒီး အကီလံ, ပပှၤကလုာ်ကဒဲကဒဲထီဒါပှၤတတူၢ်လိာ်ဒီးဝဲန့ၣ် တၢ်ကီန့ၣ်အကတၢၢ်ဖဲန့ၣ်လီၤ. တၢ်ကီန့ၣ်အကတၢၢ်န့ၣ်ဖဲန့ၣ်လီၤ. မ့မ့ၢ်လၢ federal ခါန့ၣ်ဟီန့ၣ်ဒီး တၢ်လၢ federal န့ၣ်အညီလီၤ. ပှၤကညီဟီန့ၣ် အမၤကီဝဲဟီ federal န့ၣ် အညီ federal န့ၣ် လဲၤပာ်လီၤတၢ်စုကဝဲၤဒီး နဝးလီၤဖဲန့ၣ်ဒီး နကဲထီၣ်ပှၤကညီ ကျွန်တော်တို့က ဗမာ ကျွန်တော်တို့က ကရင်ပဲ ဒါပေမဲ့ ဗမာ ကရင်ပြောမတတ် နတဲလီၤဖဲန့ၣ်ဒီးဝံၤလီၤ. လၢခံနဖိနစိၤလံၤစိၤဒီး အိၣ်ကဆ့ကညါ ကန့ၣ်လီၤ. ဒီအ့ယၤဒီး ကရင်အ့ယၤပဲလေ ကျွန်တော်တို့က ကရင် တဲတပာ်နီတဖျၢၣ်ဘၣ် ကျိ ကးခီၣ်ထံးခးဝါမၤသးဒ်လဲၣ် တိၢ်တဘၣ်လၢၤဘၣ် လီၤမုၢ်လီၤမၢ်လၢာ်ကၠီ federal န့ၣ်အညီလီၤ. တၢ် federal န့ၣ် အမိၢ်လံၤမိၢ်ပှၢ်န့ၣ် နမၤလီၤမၢ်ကွံာ်နသး ဝဲန့ၣ်တၢ်ကတိၤလၢ federal န့ၣ် မၤလီၤမၢ်ကွံာ်နသးခဲလၢာ်ခဲဆ့. မ့ၢ်လၢတၢ်ဒုးတၢ်ယၤ ပှၤသူလၢ surrender န့ၣ် commit လၢ politics ပှၤဖုတဖုဒီး ပှၤသူလၢ integration ခီပညီန့ၣ်ဒီး ဆီတလဲက့ၤပျိာ်လဲအသးလၢပှၤဂၤခဲလၢာ်ခဲဆ့. အဃိန့ၣ်ဒီး အဝဲအံၤမ့ၢ်တၢ်လၢပအဲၣ်ဒိးတဲသကိး ဒီးပပှၤကညီဖိလၢကီၢ်သူလ့ၤသ့ၣ်တဖၣ် ဂဲၤဆၢထၢၣ်ဟီ, ကီၢ်သူလ့ၤတၢ်ဂီၤဝဲန့ၣ်ဒီး ဖဲသုအိၣ်ကရူၢ် သုးက့ကီၢ်ရ့ၣ်ကီၢ်ဆၣ်ပာ်ဖှိၣ်ထီၣ်လိာ်သုသး ဒိထီၣ် ကီၢ်သူလ့ၤတၢ်ဂီၤ, ဆဲးကျၢဒီးကီၢ်သူလ့ၤပဒိၣ်ပပှၢ်တၢ်ပၢတၢ်ပြး ဒီးတဘျီတခီၣ်န့ၣ် ပှၤကွဲမုာ်ဘၣ်လၢက့ၤလၢ KNU အခါန့ၣ်ဒီး အဝဲ ယတတူၢ်လိာ်ဘၣ်. မဟါလၢပထံၣ်လၢပသုးက့ခိၣ်န့ၣ်ဒီး တဲဒၣ်န့ၣ်ဒီး ဟဲက့ၤကဒါလၢကရၢမိၢ်ပှၢ် ဒီးနမ့ၢ်ဟဲက့ၤလီၤကရၢအမိၢ်ပှၢ်ဒီး အဝဲနက့ၤတၢ်ရဲၣ်လၢဝ့ၢ်တကူၣ်န့ၣ်တကမၣ်ဘၣ်. တၢ်ကရၢမိၢ်ပှၢ်ဒီး အကဲလီၤ မ့ၢ်အီၤလဲၣ်အကရၢလီၤဒီး ကီၢ်ပယီၤကရၢလီၤဒီး မ့တမ့ၢ်မ့ၢ်အကဲကီၢ်သူလ့ၤကရၢဧါ, ဒီးမ့ၢ်အဲၣ်ဒိးကဲကီၢ်သူလ့ၤ ဟဲက့ၤတၢ်ရဲၣ်ကီၢ်သူလ့ၤပဒိၣ်ပှၢ်ပူၤန့ၣ်, အဃိန့ၣ်ဒီး တမ့ၢ်လၢပထီဒါဒီး KNU ဘၣ်, ပတဲတီတီလိၤလိၤ တမ့ၢ်ထီဒါ KNU, KNU န့ၣ်ဒီး သရၣ်တီညါတဲဝဲ တၢ်လိၣ်ဆဲးကျၢဆဲးကျိးဆဲး နဆဲးကျၢအီၤဒီးတဟူဟူ, နကိး phone နဆှၢန့ၢ်အီၤ message ဒီးတဟူဟူ တကွၢ်လီၤလီၤ. အလဲၤလၢ အလဲၤလၢ Netherlands အလဲၤဖဲဝဲလဲၣ်, ပတဲလၢဆဲးကျၢပှၤ ဆဲးကျၢပှၤလၢ email သ့ ဆဲးကျၢပှၤလၢ phone သ့, အတဲကြီတၢ်လဲၤလဲၤလီၤ ဆဲးဘျဲလံ. သုမ့ၢ်တနာ်ဘၣ် ဘၣ်ပျၢ်န့ၢ်သုအထီၣ်ထါဃဲတခီ, ခဲယကလးလီၤတခီ, ခိၣ်နၢ်ကျါန့ၣ် ယကကိးတဂၤတဂၤဒံး, ယကတဲသကိးတၢ်ဒီးတဂၤတဂၤဘၣ်. အဃိန့ၣ်န့ၣ် အဝဲ ပဘၣ်မၤယါန့ၣ်တခီ, ခိၣ်နၢ်န့ၣ် အအိၣ်ဒီး Facebook လၢယအိၣ်တဘျုးဂၤ, မ့ၢ်အက block ကွံာ်ယၤ ယမ့ၢ်မၤယါန့ၣ်တသ့ၣ်ညါဘၣ်, နာ်က့ဒီးဘၣ်ပာ်ကဲလိာ်သးတကဲ မၤမၤယါန့ၣ်ဟီဒ်တဂ့ၤဘၣ်. နာ်က့ဟီဒ် ယအဲၣ်ဒိးတဲနီၤ အဝဲတဲလၢဆဲးကျၢကတိၤသကိးတၢ် နာ်က့ဒီး မ့မ့ၢ်လၢယသုးက့ယဲၢ် ယသုးက့ခိၣ်ဒီး အဝဲဆဲးကျၢန့ၣ်ထီဘိလီၤ. ဒီးအဝဲအိၣ်ဝဲဒၣ် သ့သ့ဘၣ်ဘၣ် ဒ်ပှၤကညီတဂၤအသိး, ဒီးပနၢ်ပၢၢ်အီၤ, တၢ်ပျံၤတၢ်ဖုးဒိၣ် အကစၢ်တဲယၤတီတီလိၤလိၤလီၤ. တၢ်သူၣ်ဒူသးဒူဒီးလီၤမၢ်နံၤအါလါ နကဲက့ၤသူၣ်ထီၣ်န့ၣ် အကဖးကီလီၤ. အဝဲတဲယၤပျီပျီလီၤ. အဃိန့ၣ်ဒီး ယဆိကမိၣ်သးဒီး ဖိၣ်ဃဲကီၢ်ချၢဒီး ကဘၣ်ဟဲဖးထီၣ်ဝဲဒၣ်လၢ ဖိၣ်ဃဲကီၢ်ပူၤန့ၣ် ကဘၣ်ဟဲက့ၤပိာ်ဖးထီၣ်တဂၤက့ ယဆိကမိၣ်သး. အဃိန့ၣ်ဒီး ပအဲၣ်ဒိးတဲလၢ တနံၤညါဟီန့ၣ် တၢ်ကစီၣ်န့ၣ်မ့ၢ်ဒၣ်ဖးယံာ်ကဲန့ၣ်လီၤ. ယတဲဝဲဒၣ်လၢတၢ်ကစီၣ်ဖးဒိၣ်န့ၣ် ယတဲလၢယဲဒ်မ့မ့ၢ်လၢတၢ်လူၤဖီၣ်ကရၢန့ၣ် လၢယဂီၢ်တမ့ၢ်တၢ်နီတမံၤလၢၤဘၣ်. ကၢ်ထီၣ်လၢယဖိသၣ်ယဟးတီတဲာ်တီသ့သ့န့ၣ်ဒီး ယဘၣ်စံၣ် ပှၤလူၤခးသံပှၤနီၤ ဆိလၢကျိဒံး ခါလူၤခးသံဘျီပှၤလီၤ တမ့ၢ်လၢလူၤဖီၣ်ပှၤဘၣ်. လူၤသးကလူၤတီၢ်သံဒီဒူဒီသဝီ ဒီထံဒီကီၢ်ဘၣ်ပှၤလီၤ. နာ်က့ပစံၣ်လၢသ့ၣ်လၢအူဝဲလၢအူပဘၣ်ကိးပူၤကိးပတၢ်န့ၣ် တၢ်ပျံၤကျါန့ၣ် ပပျံၤဘၣ်ဘျဲလံ ဟဲအိၣ်လၢယိၤကီၢ် လဲၤဃုအီၣ်ဘီၣ်ယိၤ နနၢ်ဟူလီၤယိၤမီၣ်တၢ်စဲးကစံးပာ်တံၢ် ကွၢ်ကွၢ်မ့ၢ်ကလီၤယိၤမုၢ်ပှၢ်ဟဲတီဆါအီၣ်တၢ်တဂၤ ပဒီပလဲၤဟးပိာ်ဒီးသကိးခံ လၢတၢ်ကိးပူၤတက့ၢ် လံာ်ဒိၣ်လဲၢ်ပှၤဖီၣ်ပယါဒီး ပှၤကွဲးနီၤဟီဒီး ပှၤတဲလၢပှၤကုၢ်ကီၢ်နၤ ဘၣ်နီတမံၤဘၣ် တၢ်တပှၢ်တၢၢ်လီၤ ပှၤမၤတၢ်လၢနဂီၢ်တသ့နီတမံၤ နတၢ်ဂီၤတၢ်ဖီတအိၣ် အခီၣ်ထံးအကွဲးနီၤတဲသးသကိးလၢအဂ့ၤကျါန့ၣ် အံၣ်စရ့လးသးထီၣ်ကၠိဘၣ်ဃုာ်ဒီးသးမၤသကိးတၢ်ဒီး တၢ်တပှၢ်တၢၢ်လီၤ ဃ့နၤလၢက့ ဃ့လၢက့ က့ဝဲလဲၣ် နိဒိခါသဲး မ့ၢ်ထီၣ်လၢကါဝဲ လဲၤလူလီၤကွံာ်နၤလၢ မၠၣ်ဝတံၣ်န့ၣ် ပှၤကညီဒီးကိးညါပှၤကညီအကျါ DKBA အကျါန့ၣ် ကိးညါန့ၣ် ပှၤကညီအိၣ်ဒီဒူၣ် DKBA အိၣ်ဒီဒူၣ် လူလီၤဖဲန့ၣ် ပသ့ၣ်ညါသကိးဒီး ဃုကျဲဃုကပူၤ အဃိဒီး မ့မ့ၢ်ဃးလၢတၢ်ပျံၤကျါန့ၣ်ဒီး ဘျဲလံ လၢပဂီၢ်န့ၣ်ဒီး ပအဲၣ်ဒိးတဲန့ၣ်န့ၣ် ပျံၤတၢ်လၢာ်တဂ့ၤ ဘၣ်ယိၣ်တၢ်တဂ့ၤ နာ်က့လၢတၢ်မ့ၢ်တၢ်တီအဂီၢ်ဒီး ပကဘၣ်ဂဲၤဆၢထၢၣ် အဝဲန့ၣ်ဟ့ၣ်ဂံၢ်ဘါသုကိးနီၢ်ဂၤဒဲးန့ၣ်လီၤ. လၢတၢ်မ့ၢ်တၢ်တီဂီၢ်ဂဲၤဆၢထၢၣ်ဒူဒူဟီ အဝဲန့ၣ်တၢ်တဘၣ်ဘၣ် တၢ်မၤသံမၤဝီန့ၣ်တဘၣ်ဘၣ် ထံကီၢ်ဝဲန့ၣ်ဒီး ပသ့ၣ်ညါလၢပအိၣ်ဒီးတၢ်ခွဲးတၢ်ယာ် နာ်က့ယအဲၣ်ဒိးလၢသုကမၤလိတၢ်ဆူၣ်ဆူၣ်လၢ သုကမၤန့ၢ်တၢ်စိတၢ်ကမီၤ မၤန့ၢ်တၢ်စိတၢ်ကမီၤ ဒီးဟ့ၣ်လီၤက့ၤတၢ်ခွဲးတၢ်ယာ်ဆူပှၤလၢအဂၤအိၣ် အဝဲန့ၣ်မးန့ၣ် ကမ့ၢ်ဝဲဒၣ် the best solution အဃိန့ၣ်ဒီး အဝဲမ့ၢ်တၢ်ယအဲၣ်ဒိးတဲလၢဟါဒီးကတီၢ်လီၤနၣ်ရံၣ်ဝဲန့ၣ်လီၤ. ဆၢဂ့ၤဆၢဝါက့ၤခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ်လၢအကွၢ်တၢ်ကိးနီၢ်ဂၤဒဲး မ်သုကမၤန့ၢ်အီၤကဲအိၣ်ဂံၢ်အိၣ်ဘါ အိၣ်ဆူၣ်အိၣ်ချ့ အိၣ်မူတီလိၤသူၣ်ဖှံသးညီ အိၣ်ဒီးတၢ်သူၣ်ဒူသးဒူ အဝဲန့ၣ်မ့ၢ် ဖိၣ်ဃဲကီၢ်ချၢပဒိၣ် တၢ်ဆၢဂ့ၤသုလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤ တၢ်သဘျ့နီၣ်တယၢ်တဘ့ၣ်ဃီ ဖီလာ်ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် တၢ်နာ်တၢ်မုၢ်လၢ်တၢ်တၢ်ကွံတမံၤဃီန့ၣ် မ့ၢ်ဖိၣ်ဃဲကီၢ်ချၢပဒိၣ် တၢ်ဆၢဂ့ၤသု ကဒီးအသီတဘျီန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤ ဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.